Hello ဂီၤလၢအဂ့ၤ ဟါလၢအဂ့ၤနီၤ, ခဲအံၤန့ၣ်နီၤ, စံးဘျုးက့ၤယပုၢ်ယဝဲၢ် ဆိတၢ် ယစံးဘျုးဘၣ်ကစၢ်ယွၤနီၤ, အကဲဝဲဒၣ် ခီဖျိလၢကစၢ်ယွၤဘျုးဖှိၣ်အဃိဒီး ခဲအံၤန့ၣ်နီၤ ယဖိမုၣ်အိၣ်ဆူၣ်ထီၣ်က့ၤလံနီၤ, အဃိန့ၣ်ဒီး ယကဒုးသ့ၣ်ညါက့ၤ ယဒီပုၢ်ဝဲၢ်သ့ၣ်တဖၣ်နီၤ, မၤတနီၤဒီးကဆိကမိၣ်ဒီး ဖိမုၣ်ဆိးက့ဒံးအဃိန့ၣ်ဒီး တၢ်ဆိကမိၣ်ဆိကမးကါဖုနီၤ, ယစံးဘျုးဘၣ် ယဒီပုၢ်ဝဲၢ်ဒိၣ်မးနီၤ လၢအကွၢ်ဝဲဒၣ်ယဖိမုၣ်တၢ်ဂီၤမူသ့ၣ်တဖၣ်နီၤ, အဃိန့ၣ်ဒီး စံးဘျုးဒိၣ်မး, ခဲအံၤနီၤ, ဖိမုၣ်တဲတၢ်ဘျုး, တဲတၢ်ဘျုး, တၢ်ဘျုးနီၤ, ဖိမုၣ်အိၣ်ဆူၣ်ထီၣ်လံဧါ, ဖိမုၣ်အိၣ်ဆူၣ်ထီၣ်လံနီၤ, ခီဖျိလၢယ တံတံညါညါ နီၢ်နီၢ်ကၠီကၠီ သရၣ်သမါသ့ၣ်တဖၣ်နီၤ, အတၢ်ထုကဖၣ်အဃိန့ၣ်ဒီး ခဲအံၤန့ၣ် ဖိမုၣ် အဝဲဒၣ်အိၣ်ဆူၣ်အိၣ်ချ့ထီၣ်လံနီၤ, ဘျီန့ၣ်နီၤ, တဘျီဒ် ယကတဲယုာ်သုဒီးတၢ်လၢပျၢၤတယုၢ်ဖိနီၤ, တၢ်လၢပျၢၤတယုၢ်န့ၣ် အခိၣ်တီမ့ၢ်ဝဲဒၣ်လၢနီၤ, အဝဲဒၣ် မၤထွဲတၢ်အၢလၢတၢ်ဂ့ၤတက့ၢ်နီၤ, မၤထွဲတၢ်အၢလၢတၢ်ဂ့ၤတက့ၢ်, တၢ်လၢပျၢၤတယုၢ်န့ၣ် အခိၣ်တီမ့ၢ်ဝဲဒၣ်န့ၣ်နီၤ, တၢ်စံးဝဲဒၣ်လၢညါတဘျီန့ၣ်နီၤ, ပှၤထူစံာ်ဖိတဂၤ အိၣ်ဝဲဒၣ်ဒီးအကသ့ၣ်တဒု, အကသ့ၣ်တဒုန့ၣ် အဝဲဒၣ်သးပှၢ်လံက့ၤ, ဘျီန့ၣ် အိၣ်တနံၤတခီ အကသ့ၣ်ဒုန့ၣ် အဝဲဒၣ်တၢ်လီၤတဲာ်ဝဲဒၣ်လၢထံကမၢပူၤ လၢထံပူၤန့ၣ်, လၢထံပူၤဘျီဒီး အတၢ်လီၤတဲာ်လၢထံပူၤဘျီဒီး ကလဲၤထုးထီၣ်အကသ့ၣ်ဒီး ထုးထီၣ်တညီယ့ၢ်ဘၣ်, ဘျီဒုန့ၣ် ဒွးအီၤ ကသ့ၣ်ဒုဒီးသးပှၢ်လံက့ၤ, ထံပူၤတပူၤအံၤဒီး အလီၢ်လံၤလံက့ၤ ပှၤတအီက့ၢ်လၢၤယ့ၢ်ဘၣ် တဲဝဲဒၣ်, အဃိန့ၣ်ဒီး ပကမၤညီကျဲလၢအညီတဘိ တဲဝဲဒၣ်, အဃိန့ၣ် အဝဲတဲဝဲဒၣ်ကန့ၣ်ဘျီဒီး အဝဲ ဆိကမိၣ် အဝဲထံပူၤဒီးလီၢ်လံၤလံ, အဝဲဒၣ်ကသ့ၣ်ဒီးသးပှၢ်လံဒ်သူတသ့လၢၤနီတခါဘၣ်အဃိန့ၣ်ဒီး အဝဲကခူၣ်လီၤဘၢကညီအဝဲဒၣ် ကသ့ၣ်ဒုန့ၣ်ဖဲန့ၣ်လီၤ ဒွးဝဲ, ဘျီန့ၣ်ဖဲန့ၣ်အခါန့ၣ် အဝဲလဲၤကိးဝဲဒၣ်ပှၤထူစံာ်ဖိအါအါဂီၢ်ဂီၢ်သ့ၣ်တဖၣ်, အိၣ်လၢအဂၤလၢအဆံးဧါ ဘျီဒီးဟဲကၠီၤဝဲဒၣ်ဒီး ယဘီဖျး ယပိာ်တူသ့ၣ်တဖၣ်နီၤ, ဟဲကၠီၤဘျီဒီးတဲဝဲဒၣ် ပကလၤဘၢဝဲဒၣ်ဟီၣ်ခိၣ် လၢအဝဲဒၣ်ကသ့ၣ်ယီၤဖိဒုန့ၣ်လီၤနီၤ, ပကလၤလိၤလီၤ ပကဖျးဘၢလိၤလီၤမး တဲဝဲဒၣ် ပကဖျးဘၢလိၤလီၤဖဲယထံပူၤတပူၤလီၤ တဲဝဲဒၣ်, ပကဖျးနုာ်ဟီၣ်ခိၣ်ဝံၤဖဲထံပူၤပူၤအံၤလီၤ တဲဝဲဒၣ်, ဘျီန့ၣ်ကသ့ၣ်ယီၤဖိဒုန့ၣ်ဒီး ကလီၤဘၢက့ၤဒၣ်ဝဲ, ထံပူၤပူၤဒီးကပှဲၤထီၣ်က့ၤဒၣ်ဝဲအဃိန့ၣ် ပကမၤယဲန့ၣ်မး တဲဝဲဒၣ်, အဝဲသးလၢကမၤစၢၤဝဲဒၣ် အဝဲဒၣ်ကသ့ၣ်ယီၤဖိဒုန့ၣ် တအိၣ်ဘၣ် ဒွးလီၤလၢအတၢ်သးပှၢ်လီၤဒီး သီဝဲတသ့လၢၤဘၣ်အဃိန့ၣ်ဒီး ထံပူၤဒီးလီၢ်လံၤအဃိန့ၣ် အမၤယဲမး, ဘျီန့ၣ် ပှၤထူစံာ်ဖိကျါန့ၣ်ဟဲ ပှၤထူစံာ်ဖိကျါန့ၣ်ဟဲလီၤဒီး အဝဲလူလီၤဟီၣ်ခိၣ်ဝံၤန့ၣ်, ဖျးထုနုာ်ဟီၣ်ခိၣ်ဝံၤ ဖျးထုနုာ်ဟီၣ်ခိၣ်လၢထံပူၤပူၤန့ၣ်, ဘျီဒ်န့ၣ် ဖဲန့ၣ်ခါန့ၣ် ကသ့ၣ်ယီၤဖိဒ်န့ၣ် သ့ၣ်ညါဝဲလံနီၤ အကစၢ်န့ၣ် အကမၤသံအီၤလီၤနီၤ, ဘျီန့ၣ် အဝဲန့ၣ် အိၣ်ခိးဒိလီၤတဟူးတဂ့ၤဘၣ်, ဘျီဒ်န့ၣ် ဘျီဒီး အဝဲ ဖဲပှၤဖျးလီၤဟီၣ်ခိၣ်ဝံၤလၢအဖီခိၣ်န့ၣ် ကသ့ၣ်ယီၤဖိဒ်န့ၣ် အဝဲဒၣ်တရူးလီၤက့ၤဝဲဒၣ် အဝဲဒၣ် ဟီၣ်ခိၣ်ကျါန့ၣ် တရူးလီၤလီၤယီၢ်တံၢ်ဟဲဃဲ ပှၤမ့ၢ်ဖျးလီၤဒီးတထံၣ် ဘျီဒီးတရူးလီၤဒီးဟီၣ်ခိၣ်ခါန့ၣ် ကဲဘျီဒီးယီၢ်တံၢ်ဒီးဝဲထံၣ် ယီၢ်တံၢ်ယီၢ်တံၢ်ဟဲယံာ်ယံာ်ဘျီဒီး ကသ့ၣ်ယီၤဖိဒ်န့ၣ် ဟဲထီၣ်က့ၤလၢဟီၣ်ခိၣ်ဖဲခိၣ်န့ၣ် တသံဘၣ်ဘၣ် တလီၤဘၢဘၣ်, ဘျီန့ၣ် ဟဲထီၣ်ထီၣ်ထီၣ်ဘျီဒီး ပှၤထူစံာ်ဖိဒီး ယံာ်ယံာ်ဘျီဒီး အဝဲ ပူၤဖျဲးမး အသးသမူပူၤဖျဲးမး တုၤလၢပှၤဖျးဖျးယံာ်ဘျီထံပူၤန့ၣ် ဒီၣ်လီၤဒီၣ်လီၤဒီၣ်လီၤလီၤ အဝဲယီၢ်လီၤဘၢက့ၤဟီၣ်ခိၣ်ဝံၤခါန့ၣ် ကွ့ၢ်ကွ့ၢ်လီၤဒီး အဝဲဒၣ် အသးသမူပူၤဖျဲးဘျီဒီး ပှၤထူစံာ်ဖိတကျါဒီး အဝဲ အကမၢကမၣ်ညါဒီး ဒီးအဝဲဒၣ် ထံပူၤပူၤ ကသ့ၣ်ဒုဒီး အဝဲပူၤဖျဲးဒီးတၢ်ဘၣ်ယိၣ်ဒီးဟီလံလဲၣ်နီၤ ဆိသးတခိၣ်သးမၤသံအီၤဒီး တဲဝဲဒၣ်, ဘျီဒီးဖဲန့ၣ်ခါန့ၣ် ဘျီဒီးတၢ်ကတိၤဒုအဝဲကတၢၢ်တၢ်ဖဲန့ၣ်လီၤ ခီဖျိလၢအဝဲ ကသ့ၣ်ဖိဒုန့ၣ် အဝဲဒၣ်မၤထွဲဒၣ်တၢ်အၢလၢတၢ်ဂ့ၤမးနီၤ, အဒိန့ၣ်ဒီး ပှၤမ့ၢ်မၤအီၤထဲလဲၣ်ထဲလဲၣ်ဘၣ်ဆၣ်နာ်က့သ့ၣ်န့ၣ် အဝဲပာ်သးမုာ်မုာ်လီၤ, ပာ်သးမုာ်မုာ်ခုၣ်ခုၣ်ဖှံဖှံဖိလီၤဒီး အဝဲပှၤဖျးလီၤနာ်က့သ့ၣ်န့ၣ် အဝဲ တရူးလီၤက့ၤလီၤဒီး ကစၢ်ယီၢ်တံၢ်ကဲးကဲးတဘျီကဲးဘျီကဲးလီၤန့ၣ် အဝဲပူၤဖျဲးဒီးတၢ်သံမးနီၤ, ဘျီန့ၣ် ပဝဲဒၣ်ပဝဲဒၣ်ပှၤကညီနာ်က့သ့ၣ်န့ၣ် ပဘၣ်အိၣ်ဒီးယ ပတၢ်ဝံသးစူၤက့ၤ, တခီဘျီန့ၣ် ယ ပတၢ်ဝံသးစူၤကဘၣ်အိၣ်နီၤ, ပှၤသးပှၢ်တဲမးနီၤ, ပှၤမ့ၢ်ဒဲပမဲာ်လၢအစ့ၣ်ပာ်န့ၣ်နီၤ ပကဒိးလၢအထွဲပာ်နီၤ, အခီပညီယါန့ၣ်မးနီၤ ကဲဝဲတၢ်တဲဒိဖိဒီး ယတၢ်ကတၢၢ်ဖဲအံၤလီၤနီၤ, ဘျီဒုဒီး ယတၢ်တဲ မ့ၢ်ကမူၤကမၣ် မ့ၢ်လီၤတဲာ်ဘၣ်ဖုးအီၤဒီး ဝံသးစူၤယၤနီၤ. တခီတဘျီန့ၣ် ယၤန့ၣ် ယမ့ၢ်ဟိ ယမ့ၢ်ဒိတၢ်ဂီၤမူန့ၣ် အကျါလၢပှၤပျုၢ်န့ၣ်နီၤ. နာ်က့သ့ၣ်န့ၣ် တၢ်လၢပဒိတၢ်ဂီၤမူလၢဒ်သိး ပုၢ်ဝဲၢ်သ့ၣ်ကွၢ်ဒီးကဂ့ၤအဃိန့ၣ်ဒီး ပထိၣ်ပျုၢ်ပသးယံၤဘၣ်ဘျီန့ၣ် အကျဲကါန့ၣ်နီၤ. နီၢ်နီၢ်ဟီဒုဒီး ပကွၢ်က့ၤဘၣ်ဘျီဒီး ပမဲာ်ဆှးလီၤပသးရၣ်ယံၤ, နာ်က့တဘၣ်နီတမံၤဘၣ်. ဒွးလီၤလၢပုၢ်ဝဲၢ်သ့ၣ်တဖၣ်ဒီး မ့ၢ်ကွၢ်ဘၣ်ဒီး အသးကဖှံယံၤ ကွၢ်မ့ၢ်မုာ်ဖးညါနီၤ. အဃိန့ၣ် ယဆၢမုၢ်လၢ်လၢဒီပုၢ်ဝဲၢ်လၢကွၢ်ဘၣ်တၢ်ဂီၤမူသ့ၣ်တဖၣ်နီၤ သုက subscribe ဘၣ်ယဖိမုၣ်ဒိၣ်လၢ အက့ကွဲၢ်ဖိတဂၤအံၤအတၢ်ဂီၤမူမးနီၤ. ဘျီန့ၣ် သုကဆၢအါထီၣ်န့ၢ်အီၤက့ၤနီၤ. တၢ်ဘျုးနီၤ လၢခံကတၢၢ်နီၤ မ်ယွၤဆိၣ်ဂ့ၤသုကိးဂၤဒဲးနီၤ. ဘိမုၢ်တဲတၢ်ဘျုး. Bye bye.